28 အဆၢကတီၢ်န့ၣ် ယခီၣ်ညါသးယီၤတၢ်အလီၢ်န့ၣ် ကဲထီၣ်တၢ်ဆိကမိၣ်လၢယဂီၢ်ခံခါ, တၢတခါန့ၣ်မ့ၢ်တၢ်လၢ မၤ သူၣ်အုးသးအုးပှၤမ့ၢ်နီၤ, တၢ်ပဟံၣ်န့ၣ် ပအူအီၣ်စ့ၢ်ဒီးကလီၤပှီၢ်လီၤမ့ၢ်နီၤ. လၢအတခါန့ၣ် ဟ့ၣ်ယၤတၢ်သးခုလၢယ ကစၢ်ယွၤဟ့ၣ်န့ၢ်သါယၤဖိဖိသ့ၣ်တဖၣ် အိၣ်ဒီးဒ့ဖိသ့ၣ်တဖၣ်ဒီးဟ့ၣ်ယၤတၢ်သးခုလီၤ. တၢ်မၤအသးဖှံန့ၣ် ဒုးသ့ၣ်နီၣ်ထီၣ်က့ၤစ့ၢ်ကီးပှၤလၢ ပတၢ်အိၣ်မူပူၤစ့ၢ်ကီး ပမ့ၢ်ကွၢ်ကဒါက့ၤလၢ ပမုၢ်နံၤမုၢ်သီလၢပလဲၤခီဖျိသ့ၣ်တဖၣ် လၢပသးသမူအတၢ်လဲၤကျဲ ပသးသမူအခီၣ်ညါသးအယီၤတၢ်အလီၢ်န့ၣ် တဘျီဘျီပမ့ၢ်ကွၢ်ကဒါက့ၤန့ၣ် ပကထံၣ်ဘၣ်တၢ်သးအုးကအိၣ်ဝဲတဘျီဘျီ, ပကွၢ်ဆၢၣ်မဲာ်ဘၣ်တၢ်သးအုးတဘျီဘျီ, ဘၣ်ဆၣ်တဘျီဘျီန့ၣ် ပကထံၣ်ဘၣ်စ့ၢ်ကီးတၢ်သးခု လၢအကဟ့ၣ်ပှၤတၢ်သူၣ်မံသးမုာ် တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်စ့ၢ်ကီးန့ၣ် ပကဆိကမိၣ်ထီၣ်ကွၢ်က့ၤကအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးလၢတဟါဒီးတကတီၢ်နၣ်ရံၣ်ခဲအံၤ ဒ်ပခီဃီၤဘၣ်လၢနံၣ်သီလါသီပူၤ တုၤဝဲဒၣ်လၢ 7 သီ 1 သီအသိးဒီး ဒ်ပှၤပလီၢ်ဆ့ၣ်နီၤဖးဖျါထီၣ်လံာ်စီဆှံတတီၤလၢ ယဲၢ်မိၤၡ့အဆၢဒိၣ် 11 အဆၢဖိ 24 န့ၣ် ပာ်ဖျါထီၣ်ဝဲဒၣ် ကယဲၢ်တၢ်အလီၢ်လၢသုခီၣ်ညါသးယီၤလီၤန့ၣ် ကကဲထီၣ်သုတၢ်လီၤ. အဝဲန့ၣ် အဃိသတးဒီး ပသ့ၣ်ညါလၢ တၢ်ကတိၤဝဲန့ၣ် မ့ၢ်ဝဲဒၣ်ကစၢ်ယွၤ အတၢ်ဆိၣ်ဂ့ၤဆိၣ်ဝါ အတၢ်ကတိၤတၢ်ဒီး စီၤမိၤၡ့ လၢ ပှၤအံၣ်စရ့လးဖိသ့ၣ်တဖၣ် ဖဲကလဲၤတၢ်တပူၤလၢ်လၢ်န့ၣ် ဖဲအဝဲသ့ၣ်တဖၣ်ကအိၣ်တၢ်တပူၤလၢ်လၢ် မ့ၢ်ကစၢ်ယွၤတၢ်ကဟ့ၣ်လီၤအဝဲသ့ၣ်တဖၣ်လၢတၢ်န့ၢ်သါအဂီၢ်အသိးန့ၣ် ပထံၣ်ဘၣ်စ့ၢ်ကီးလၢ လံာ် 1 မိၤၡ့ 12 အဆၢဖိ 7 ပူၤဒၣ်လဲာ်န့ၣ် တၢ်စံးပာ်အံၤန့ၣ် အိၣ်ပာ်စၢၤသးလၢ ကစၢ်ယွၤအခ့အပှၤလိၤစီၤအၤဘြၤဟၣ်လၢကဟ့ၣ်လီၤဝဲဒၣ်အချံအသၣ် လၢတၢ်ဆိၣ်ဂ့ၤသ့ၣ်တဖၣ် အါအါဂီၢ်ဂီၢ်န့ၣ်လီၤ. ဒ်န့ၣ်အသိး တၢ်ကတိၤတဘီအံၤစ့ၢ်ကီးန့ၣ် ပထံၣ်ဘၣ်စ့ၢ်ကီးလၢ ဖဲလၢစီၤမိၤၡ့သံဝံၤအလီၢ်ခံ စီၤယိၤၡူလၢအဖီၣ်ထီၣ်က့ၤတၢ်ဖံးတၢ်မၤဖးဒိၣ်တမံၤအံၤစ့ၢ်ကီးန့ၣ် အဝဲတၢ်ဟ့ၣ်ဂံၢ်ဟ့ၣ်ဘါက့ၤအီၤလၢ ကဆှၢယွၤပှၤဂီၢ်မုၢ်သ့ၣ်တဖၣ်တုၤလၢကီၢ်တၢ်စံးပာ်တစုန့ၣ် ပထံၣ်ဘၣ်ပဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ကွၢ်က့ၤစီၤယိၤၡူနီၢ်ကစၢ်ဒၣ်ဝဲဒၣ်အိၣ်ဒီးတၢ်သူၣ်ပျံၤသးဖုးတၢ်ဘၣ်ယိၣ်ဘၣ်ဘီလၢ ကဘၣ်ဖံးထီၣ်ဖီၣ်ထီၣ်တၢ်မူဒါဖးဒိၣ်တမံၤအံၤလီၤ. နာ်သက့ဒီး တၢ်ဟ့ၣ်ဂံၢ်ဟ့ၣ်ဘါ တၢ်ဟ့ၣ်ဂံၢ်ဟ့ၣ်ဘါအီၤလၢ ကစၢ်ယွၤန့ၣ်ကအိၣ်ဒီးနၤ ဖဲနလဲၤတၢ်တပူၤလၢ်လၢ် တဘၣ်ပျံၤတၢ်ဘၣ်. ဒီးပသ့ၣ်ညါလၢ စီၤယိၤၡူန့ၣ် အဝဲလဲၤတၢ်ဃုာ်ဒီးယွၤပှၤဂီၢ်မုၢ်သ့ၣ်တဖၣ် ခီဖျိလၢတၢ်ဟ့ၣ်ဒုးဆူၣ်ထီၣ်အဂံၢ်ဘါအဃိသတးဒီး လၢခံကတၢၢ်န့ၣ် နုာ်လီၤဘၣ်ဆူကီၢ်တၢ်စံးပာ်အပူၤ ဒီးဖဲလၢနုာ်လီၤဘၣ်ဆူကီၢ်တၢ်စံးပာ်အပူၤန့ၣ် အဝဲအိၣ်ဒီးမူဒါတၢ်ခွဲးတၢ်ယာ်လၢကဟ့ၣ်နီၤလီၤ ဟ့ၣ်ခီလီၤ ယွၤအံၣ်စရ့လးသ့ၣ်တဖၣ်လၢတၢ်လီၢ်တၢ်ကျဲသ့ၣ်တဖၣ် ဒူၣ်ထၢသ့ၣ်တဖၣ်လၢ တၢ်အိၣ်တၢ်ဆိးအလီၢ် ဒ်အဝဲသ့ၣ်တဖၣ်အတၢ်န့ၢ်သါအသိး တဂၤလၢအတၢ်န့ၢ်သါဒၣ်ဝဲစုာ်စုာ်စ့ၢ်ကီးန့ၣ်လီၤ. အဃိသတးဒီးပမ့ၢ်ကွၢ်ကဒါက့ၤ ပှၤအံၣ်စရ့လးဖိသ့ၣ်တဖၣ်အတၢ်စံၣ်စိၤတဲစိၤဒ်ပသ့ၣ်ညါအါဒၣ်တၢ်တက့ၢ်လီၤ. အဝဲသ့ၣ်အထံကီၢ်န့ၣ် ဒိၣ်ထီၣ်လဲၢ်ထီၣ်ဝဲဒၣ် ခီဖျိလၢကစၢ်ယွၤအိၣ်ဒီးအဝဲသ့ၣ်တဖၣ်, အဝဲသ့ၣ်အိၣ်ဒီးဃ့ဝဲဒၣ်အစီၤလိာ်စီၤပၤဒီးကစၢ်ယွၤဟ့ၣ်ဝဲသ့ၣ်တဖၣ်, အိၣ်ဒီးအစီၤလိာ်အစီၤပၤသ့ၣ်တဖၣ်, ဒီးဒုးနၢၤဝဲဒၣ် ပှၤဒုၣ်ဒါသ့ၣ်တဖၣ် ဒီးပသ့ၣ်ညါလၢအဝဲသ့ၣ်တဖၣ်အိၣ်ဒီးအတၢ်အိၣ်မူအတၢ်မၤနၢၤသ့ၣ်တဖၣ်အသိးန့ၣ်, ပမ့ၢ်ကွၢ်က့ၤခီဖျိလၢတၢ်စံၣ်စိၤတဲစိၤတဆီဘၣ်တဆီစ့ၢ်ကီးန့ၣ် အဝဲသ့ၣ်တဖၣ်ဘၣ်တၢ်ဒုးနၢၤက့ၤစ့ၢ်ကီးလၢပှၤဘီမုၢ်သ့ၣ်တဖၣ်လၢအဒိၣ်စိန့ၢ်ဒံးအဝဲသ့ၣ်တဖၣ်, ဒီးဘၣ်လဲၤကဲပှၤကုၢ်, ဒီးပထံၣ်ဘၣ်စ့ၢ်ကီးလၢ အံၣ်စရ့လးဒူၣ်သ့ၣ်တဖၣ်စ့ၢ်ကီး ဘၣ်လီၤပြံလီၤပြါဝဲဒၣ်လၢ တၢ်လီၢ်တဘျုးတီၤသ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်အိၣ်လၢပှၤအတၢ်ပၢသ့ၣ်တဖၣ်အဖီလာ်, ဒီးပထံၣ်ဘၣ်လၢအဝဲသ့ၣ်တဖၣ်န့ၣ် တနီၤနီၤန့ၣ်အိၣ်ဘၣ်လၢအထံကီၢ်, တနီၤနီၤအိၣ်ဘၣ်လၢအထံကီၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ခီဖျိလၢထံကီၢ်တၢ်ဟူးတၢ်ဂဲၤအဃိမ့ၢ်ဂ့ၤ, ဒီးတၢ်ဒုးတၢ်ယၤတၢ်တမုာ်တခုၣ်, ဒီးတၢ်အိၣ်ထီၣ်သ့ၣ်တဖၣ်အဃိသတးန့ၣ် တၢ်လီၤမုၢ်ပြံပြါသ့ၣ်တဖၣ်အိၣ်ထီၣ်ဝဲ ဘၣ်ဆၣ်သနာ်က့ဒီး ဖဲအဝဲသ့ၣ်တဖၣ်အခီၣ်ယီၤတၢ်အလီၢ်န့ၣ် အဝဲသ့ၣ်ဘၣ်ဆိၣ်ဂ့ၤဝဲလီၤ. ဘၣ်မနုၤအဃိသတးလဲၣ်န့ၣ် မ့ၢ်လၢ တၢ်ဆိၣ်ဂ့ၤအံၤန့ၣ် ကစၢ်ယွၤအိၣ်ဒီးအတၢ်စံးပာ်တ့ၢ်လၢအဝဲသ့ၣ်တဖၣ်အဖီခိၣ်, ဒီးခီဖျိအစိာ်ယွၤအဃိသတးန့ၣ်လီၤ. အဃိသတးဒီးလၢတကတီၢ်နၣ်ရံၣ်ခဲအံၤန့ၣ် တၢ်ဂ့ၢ်မိၢ်ပှၢ်လၢယဃုထၢပာ်လီၤန့ၣ်မ့ၢ်ဒၣ် ဖဲပခီၣ်ညါသးယီၤတၢ်အလီၢ်န့ၣ် သူၣ်လီၤတၢ်, ဖဲပခီၣ်ညါသးယီၤတၢ်အလီၢ်န့ၣ် သူၣ်လီၤတၢ် ယနီၢ်ကစၢ်ဒၣ်ယဲန့ၣ် ယဝါသနာတၢ်သူၣ်တၢ်ဖျးတစဲးတမှဲး, ဒီးယဲန့ၣ်တနံၤတနံၤန့ၣ် ယအိၣ်ဒီး ယသူၣ်လီၤတၢ်လၢအမ့ၢ်ထံလူလီၤ. ထံလူသးဒ်န့ၣ် ဘ့မၤတဲန့ၣ် ဘူးသံခဲသံန့ၣ် အိၣ်ဒၣ်စ့ပီစီ ဘၣ်ဆၣ်သနာ်က့ဒီးယသူၣ်ပျီၣ်, ဘၣ်မနုၤစ့ၢ်အဝဲသ့ၣ်မ့ၢ်သးသးအါကံမ့ၢ်နီၤ, ဒီးယတၢ်မုၢ်လၢ်ကွၢ်စိလၢ ပှၤကအီၣ်ဘၣ်ဒၣ်ဝဲ မ့တမ့ၢ်တၢ်အလုၢ်အပှ့ၤဒိၣ်ဘၣ်ဆၣ်သနာ်က့ဒီး ယကွၢ်အဝဲသ့ၣ်သးထီၣ်ဒီးပျီၣ်ဘၣ်ယၤမ့ၢ်နီၤ. အဃိသတးတနံၤတနံၤန့ၣ် ယသူၣ်လီၤယဲဒၣ်ထံလူအထူၣ်ဖိသ့ၣ်တဖၣ်န့ၣ်လီၤ. ဒီးဟ့ၣ်ယၤတၢ်သးခုတၢ်သးမုာ်လီၤ. အဃိသတးဒီး လၢတနံၤ မုၢ်မဆါတနံၤစ့ၢ်ကီးန့ၣ် ပမ့ၢ်ကွၢ်လၢ တၢ်အိၣ်မူလၢသူၣ်လၢသးစ့ၢ်ကီးန့ၣ် ပမ့ၢ်ပှၤသ့ၣ်တဖၣ်လၢအလဲၤတၢ် ဒ်ပှၤအံၣ်စရ့လးဖိသ့ၣ်တဖၣ်လီၤ. သးသမူအတၢ်လဲၤကျဲန့ၣ် ပတအိၣ်ဖဲပလီၢ်ဘၣ်, ပဘၣ်လဲၤတၢ်ဆူမဲာ်ညါကွ့ၢ်ကွ့ၢ်န့ၣ်လီၤ. အဃိသတးဒီးလၢအမဲာ်ညါနံၣ်သီနံၣ်ထီၣ်သီဟါတၢ်ဘါသ့ၣ်တဖၣ် ပနၢ်ဟူဘၣ်လီၤ. ပဘၣ်လဲၤဆူညါ ပဘၣ်လဲၤတၢ်ဒီးကစၢ်ယွၤ ဒီးပဘၣ်သန့ၤပသးလၢကစၢ်ယွၤလၢနံၣ်သီလါသီပူၤ ပဘၣ်မၤစီမၤဆှံထီၣ်ပသး, ပဘၣ်မၤကဆှီထီၣ်ပသး, ဒီးဒ်မုၢ်ကၢၢ်သရၣ်မုၣ်သိၣ်လိ ကစၢ်ယွၤအကလုၢ်ကထါစ့ၢ်ကီးန့ၣ် ပကဘၣ်အိၣ်ဒီးသးအတၤသၣ်သ့ၣ်တဖၣ်လၢ ကမၤသီထီၣ်ကဒုးဆူၣ်ထီၣ်ပသး ဒီးလၢပကလဲၤတၢ်ခါဆူမဲာ်ညါအဂီၢ်န့ၣ်လီၤ. အဃိသတးဒီးလၢပတၢ်အိၣ်မူပူၤန့ၣ် ခီညါသးလၢ ပအိၣ်ဆၢထၢၣ်လၢမုၢ်မဆါတနံၤအံၤန့ၣ် မ့ၢ်ပသူၣ်လီၤတၢ်မနုၤသ့ၣ်တဖၣ်လဲၣ်, မ့ၢ်ပမၤတၢ်မနုၤသ့ၣ်တဖၣ်လဲၣ်န့ၣ် တဟါညါအံၤဒီးမၤလိသကိးဒၣ်တၢ်ဂ့ၢ်ဖိ ယိယိဖိသၢခါလၢ န့ၣ် တၢ်လၢပဘၣ်မၤအီၤဒီးပမၤညီနုၢ်ဒီးပကဘၣ်မၤအီၤထီဘိစ့ၢ်ကီးန့ၣ်လီၤ. တၢ်တၢတခါန့ၣ် ဖဲပခီၣ်ညါသးယီၤတၢ်အလီၢ်န့ၣ် ပကသူၣ်လီၤပတၢ်ထုကဖၣ်န့ၣ်လီၤ. ပကသူၣ်လီၤပတၢ်ထုကဖၣ်န့ၣ်လီၤ. ပမ့ၢ်တဲလၢတၢ်ထုကဖၣ်ဒ်န့ၣ် မ့ၢ်တၢ်လၢပသ့ၣ်ညါကိးဂၤဒဲးလီၤ. ပှၤခရံာ်ဖိလၢတၢ်ထုကဖၣ်န့ၣ် နမၤလီၤဖးအီၤတသ့ဘၣ်. ပှၤခရံာ်ဖိလၢတဘါထုကဖၣ် ပကိးလၢပှၤခရံာ်ဖိတသ့စ့ၢ်ကီးဘၣ်. အဃိသတးဒီး အဝဲန့ၣ်မ့ၢ်ပှၤခရံာ်ဖိ ပှၤလၢအမ့ၢ်ကစၢ်ယွၤအဖိအလံၤသ့ၣ်တဖၣ်အတၢ်မူအကျိၤန့ၣ်လီၤ. အဃိသတးဒီးတၢ်ထုကဖၣ်အထူၣ်န့ၣ် တမ့ၢ်တၢ်လၢ ပမၤအီၤအကီခဲလၢ ပဝဲသ့ၣ်တဖၣ် ပှၤခရံာ်ဖိသ့ၣ်တဖၣ်အဂီၢ်ဘၣ်. တၢ်ဆၢကတီၢ် တၢ်လီၢ်သးအနံၣ်အလါ တရ့ဝဲဘၣ်. ပမၤသ့ခဲလၢာ်လီၤ. မ့ၢ်တၢ်လၢပကတိၤတၢ်ဒီးကစၢ်ယွၤန့ၣ်လီၤ. မ့ၢ်တၢ်လၢအညီကတၢၢ်လၢပကမၤအီၤ, ဘၣ်ဆၣ်သနာ်က့ဒီး ပမ့ၢ်တဲ ပစံးသ့စ့ၢ်ကီးလၢပမၤအီၤတမုာ်ကတၢၢ်စ့ၢ်ကီးန့ၣ် သ့ဝဲဒၣ်န့ၣ်လီၤ. ဘၣ်မနုၤလဲၣ်န့ၣ် ပမ့ၢ်ကွၢ် မ့ၢ်တုၤပှၤတဲလၢပကဘါထုကဖၣ်လီၤ လၢပဘါသကိးယွၤ ပာ်ဖှိၣ်ထီၣ်သးအံၤန့ၣ် ဒီးပကတဲာ်ကတီၤပသးလၢပဝဲတနီၤဒီးပကမံလီၤ, ပကမံခ့, မ့တမ့ၢ်န့ၣ် ပဝဲတနီၤနီၤ ပကဟံးန့ၢ်တၢ်ခွဲးတၢ်ယာ်လၢ ဖဲပှၤဘံၣ်ပှၤမဲာ်အခါဒီးပကဟးထီၣ်, တၢ်ဂ့ၢ်တၢ်ကျိၤကအိၣ်ထီၣ် ကအိၣ်တခါခါဒီးပကဟးထီၣ်, ဒ်သိးပှၤသုတထံၣ်ပှၤတဂ့ၤ, မ့တမ့ၢ်ဘၣ်ဒီး ဒ်သိးပှၤဘါထုကဖၣ်အခါ ပသုတမံခ့တဂ့ၤအဂီၢ်န့ၣ် ပကတဲအီၤပှၤဂ့ၤဧါ, ပကတဲတၢ်တခါခါလၢပှၤတဂၤဂၤ, အဝဲန့ၣ်မ့ၢ်တၢ်လၢ ကျဲလၢအတဘၣ်ဘၣ်မ့ၢ်နီၤ, ဒီးယသ့ၣ်နီၣ်ထီၣ်စ့ၢ်ကီး ဖဲပထီၣ်ကၠိဆၢကတီၢ် မိၤၡ့စ့ၢ်ကီးတဲဝဲဒၣ်လၢ တၢ်ထုကဖၣ်ဆၢကတီၢ်န့ၣ် ပဘၣ်ပာ်ကဲအီၤအါန့ၢ်ဒ်ပှၤဟ့ၣ်တၢ်ကစီၣ်ဆၢကတီၢ်လီၤ. ဘၣ်မနုၤလဲၣ်န့ၣ် မ့ၢ်တၢ်လၢ တၢ်ကတိၤတၢ်ဒီးကစၢ်ယွၤအဃိသတးဒီး ကစၢ်လၢဒိၣ်ဝဲထီဝဲတဂၤန့ၣ် ပမၤအီၤ ပကတိၤတၢ်ဒီးအီၤန့ၣ် ပဘၣ်ပာ်ကဲအီၤအါန့ၢ်ဒ်ပကတိၤတၢ်ဒီးပှၤကညီအဆၣ်တဖၣ်အဆၣ်န့ၣ်လီၤ. အဃိသတးဒီးအဝဲန့ၣ်မ့ၢ်တၢ်လၢ တၢ်ထုကဖၣ်မ့ၢ်တၢ်လၢအိၣ်ဒီးအစိကမီၤတခါ န့ၣ် ပဝဲကိးဂၤဒဲးစ့ၢ်ကီး ပမ့ၢ်တဲန့ၣ် ပအိၣ်ဒီးပတၢ်လဲၤခီဖျိသ့ၣ်တဖၣ် ပတၢ်အုၣ်သးသ့ၣ်တဖၣ်လၢတၢ်ထုကဖၣ်အိၣ်ဒီးအစိကမီၤသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီး မ့မ့ၢ်သနာ်က့တၢ်ကတိၤဖိဆံးဆံးဖိယိယိဖိ မ့ၢ်တၢ်လၢပတဲအီၤပှၤဖိသၣ်ဒၣ်လဲာ်မၤဝဲသ့, ပှၤဖိသၣ်ဒၣ်လဲာ်ဃ့ဝဲသ့, ဘၣ်ဆၣ်သနာ်က့အိၣ်ဒီးတၢ်စိတၢ်ကမီၤအံၤန့ၣ် အိၣ်သူၣ်လီၤစ့ၢ်ကီးသးလၢပဝဲတဂၤဘၣ်တဂၤ ပတၢ်အိၣ်သးအဖီခိၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဖဲ 1 ကွဲးနီၣ်တၢ် အဆၢဒိၣ် 4 ဆၢဖိ 90 န့ၣ် ပှၤအိၣ်ဝဲဒၣ်တဂၤလၢအဝဲအတၢ်အိၣ်မူန့ၣ် တဖျါကဲၣ်ဆိးတမ့ၢ် ပမ့ၢ်ဘၣ်တဲလၢလံာ်စီဆှံအပှၤ ပှၤမ့ၢ်အိၣ်သးဖျါအကျါန့ၣ်တပာ်မ့ၢ်နီၤ. ဘၣ်ဆၣ်သနာ်က့ဒီး အဝဲန့ၣ် ဖဲလံာ် 1 ကွဲးနီၣ်တၢ် 4:90 န့ၣ် အဝဲမ့ၢ်ပှၤတဂၤလၢဘၣ်ဆိၣ်ဂ့ၤလၢကစၢ်ယွၤဒိၣ်နီၢ်မး, အဝဲန့ၣ်မ့ၢ်ဒၣ် စီၤယၤဘ့းန့ၣ်လီၤ. ပသ့ၣ်ညါလၢစီၤယၤဘ့းန့ၣ် အဝဲအမံၤအီၤန့ၣ် စီၤယၤဘ့းန့ၣ် အခီပညီန့ၣ် အမိၢ်ဘၣ်တၢ် အမိၢ်ဆံးစၢ်လၢတၢ်ဆိးကဲးမ့ၢ်နီၤ. အဃိသတးဒီးအဝဲအိၣ်ဖျဲၣ်ထီၣ်အဆၢကတီၢ်န့ၣ် ပမ့ၢ်တဲန့ၣ်လၢပှၤကညီ လၢ ပှၤပဒီပုၢ်ဝဲၢ်ပှၤဘူၣ်တၢ်ဖိသ့ၣ်တဖၣ်အဂီၢ်န့ၣ် ကၣ်မကီမ့ၢ်နီၤ. ဘၣ်မနုၤလဲၣ်ဆိ အမိၢ်ဘၣ်တူၢ်တၢ်နးတၢ်ဖှီၣ်တၢ်ဆိးကဲးမံနီၤ. အဝဲဒ်န့ၣ် မိၢ်တဂၤတၢ်လဲၤခီဖျိလၢတၢ်ဆံးစၢ်ထီၣ်ဖိတဂၤဒ်တၢ်ဆိးကဲးအိၣ်ဆိးဒီး ဘၣ်ဆၣ်သနာ်က့န့ၣ် ဆိကမိၣ်ကအါန့ၢ်ဒံးန့ဆၢၣ်မ့ၢ်နီၤ. အဃိသတးဒီး အမိၢ်န့ၣ် ယူၢ်လံအမံၤလၢစီၤယၤဘ့းန့ၣ် ဘၣ်တၢ်ဆိးကဲးလၢ ဆံးစၢ်အဆၢကတီၢ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ကွၢ်န့ၣ် စီၤယၤဘ့းန့ၣ် အဝဲအမံၤန့ၣ် တမုာ်တခုၣ်မ့ၢ်ဘၣ်တဲန့ၣ် တမ့ၢ်တၢ်လၢအမုာ်လၢဟဲစိာ်တၢ်ဆိၣ်ဂ့ၤဆိးဝါ ဘၣ်ဆၣ်သနာ်က့ဒီး အဝဲဃ့ဘါထုကဖၣ်တၢ်လၢကစၢ်ယွၤအအိၣ် ဒီးစံးဝဲဒၣ်အဂ့ၢ်ဒ်အံၤ စီၤယၤဘ့းန့ၣ် ကိးထီၣ်ဝဲဒၣ်အံၣ်စရ့လးကစၢ်ဒီးစံးဝဲဒၣ်, မ်နကဆိၣ်ဂ့ၤယၤသပှၢ်တၢၢ်ဒီးမၤလဲၢ်ထီၣ်ယကီၢ်အဃၢၤတဖၣ်, ဒီးမ်နစုအိၣ်ဒီးယၤဒီး မၤတၢ်ဒ်သိးတၢ်အၢသုတဘၣ်ယၤတဂ့ၤ. အဝဲသ့ၣ်ညါလီၤကစီဒီအမံၤအခီပညီ, ဘၣ်ဆၣ်သနာ်က့ဒီးအဝဲ ဃ့ဝဲတၢ်ဟ့ၣ်သ့ၣ်တဖၣ်န့ၣ် ဃ့ဝဲတၢ်လၢကစၢ်ယွၤအအိၣ်န့ၣ် အဆိးဆိးလီၤ ပမ့ၢ်တဲန့ၣ်နီၤ, အ point point သ့ၣ်တဖၣ်အဃိသတးဒီး တၢ်လၢအဃ့ဝဲန့ၣ် ကစၢ်ယွၤဟ့ၣ်အီၤ, အဝဲ ဘၣ်ဆိၣ်ဂ့ၤအါန့ၢ်ဒံးအဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. တၢ်လၢအဃ့ဝဲန့ၣ် ကစၢ်ယွၤဟ့ၣ်အီၤလီၤ. ပမ့ၢ်ဘၣ်ကွၢ်န့ၣ် စီၤယၤဘ့း အဝဲအတၢ်အိၣ်မူဒ်န့ၣ် မ့ၢ်ဒၣ်တၢ်ယိယိဖိ, တမ့ၢ်ပှၤမံၤဟူသၣ်ဖျါဘၣ်ဆၣ်သနာ်က့, ဘၣ်မနုၤအဃိသတး အဝဲတၢ်ဃ့န့ၣ် ကစၢ်ယွၤဟ့ၣ်လဲၣ်န့ၣ်နီၤ. အဝဲမ့ၢ်ပှၤတဂၤလၢပမၤလိန့ၢ်တၢ်လၢအဝဲအအိၣ်န့ၣ် တမ့ၢ်ပှၤတဂၤလၢ ယ့ၣ်စိၣ်မၠီ ဒ်သိးအမံၤတဲဒီး အိ ယမံၤန့ၣ်မ့ၢ်အတၢ်ဆိးကဲးအဃိသတးန့ၣ် ယကအိၣ်ဒၣ်ဒ်အံၤလီၤ, ယကလီၤထွံၣ်ဒၣ်ဒ်အံၤလီၤ, ယကအိၣ်မူဒ်သိးယမံၤအသိးတမ့ၢ်ဘၣ်. အဝဲန့ၣ်မ့ၢ်ဘၣ်တဲန့ၣ် ယ့ၤဆၣ် အဝဲဆၣ်ကဒါက့ၤ အဝဲအမံၤန့ၣ် တမ့ၢ်တၢ်လၢအဂ့ၤဘၣ်အဃိသတးဒီး ကဘူးကဒါက့ၤဝဲဒၣ်တၢ်လၢအဂ့ၤအဃိသတးဒီး ဃ့ဝဲတၢ်, ဃ့ဝဲတၢ်လၢကစၢ်ယွၤအအိၣ် အဃိသတးဒီး အဝဲပသ့ၣ်ညါမၤလိဘၣ်စ့ၢ်ကီး လၢအဝဲအတၢ်အိၣ်မူန့ၣ် ကမ့ၢ်ပှၤတဂၤလၢအပာ်လီၤသးကျၢၤမုၢ်ဆှုသ့ၣ်ညါကစၢ်ယွၤပလၢၢ်ဘၣ်, ကစၢ်ယွၤလၢအမၤတၢ်သ့လီၤ. ပှၤကညီကပာ်ဒၣ်အီၤဒ်လဲၣ်ဒ်လဲၣ်, ပှၤကညီကဆိကမိၣ်ဒီး အဝဲအတၢ်အိၣ်သးအတၢ်မ့ၢ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး အဝဲသ့ၣ်ညါကစၢ်ယွၤလၢအိၣ်ဒီးအစိကမီၤအဃိသတးဒီး ဃ့ဝဲခီဖျိလၢတၢ်ထုကဖၣ်ဖိတမ့ၢ်တၢ်အါဘၣ်ဆၣ်သနာ်က့ဒီး ကစၢ်ယွၤဆိၣ်ဂ့ၤအီၤ ဘၣ်ဆိၣ်ဂ့ၤအါန့ၢ်ဒံးဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. အဃိသတးဒီး တၢ်ထုကဖၣ်န့ၣ်မ့ၢ်တၢ်ရ့လိာ်သးဒီးကစၢ်ယွၤ, တၢ်သ့ၣ်ညါကစၢ်ယွၤဘူးဘူးတံၢ်တံၢ်ဘၣ်နီၤ. အဃိသတးဒီး ယိၤဘး 22:21 လီၤ. ရ့လိာ်နသးဒီးယွၤတက့ၢ်, နကအိၣ်မုာ်အန့ၣ်သတးတၢ်ဂ့ၤကဘၣ်နၤလီၤ. ပှၤကိးဂၤဒဲးအဲၣ်ဒိးအိၣ်မုာ်လီၤမ့ၢ်နီၤ, မတၤမးတအဲၣ်ဒိးဘၣ်တၢ်ဆိးက့ အဲၣ်ဒိးတၢ်နးတၢ်ဖှီၣ် တၢ်ဃ့ၢ်မှံဟးဖျိး တၢ်ကီတၢ်ခဲဘၣ်. ပအဲၣ်ဒိးအိၣ်မုာ်မုာ်ခုၣ်ခုၣ်လီၤ. ဘၣ်ဆၣ်သနာ်က့ဒီးတၢ်မုာ်တၢ်ခုၣ်ဝဲန့ၣ် တမ့ၢ်စ့ၢ်ကီးထဲဒိးသန့ၤထီၣ်သးလၢနီၢ်ခိအတၢ်အိၣ်မုာ်ဘၣ်. မ့မ့ၢ်တခီလၢသူၣ်လၢသးလီၤ. လၢနီၢ်ခိမ့ၢ်ဘၣ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီးအကါတဒိၣ်ဘၣ်. စီၤယၤဘ့းအတၢ်အိၣ်မူအတၢ်မံၤအသးအိၣ်ဖျါလၢခိမ့ၢ်တၢ်ဆိးက့တပျီၣ်ဘၣ်. မ့မ့ၢ်ယၤ ယကဲလဲၤန့ၢ်ယၤယမံၤတခါဘၣ်ဆၣ်သနာ်က့ဒီး အဝဲမ့ၢ်ပှၤတဂၤလၢ အဝဲတအိၣ်မူဒ်သိးအမံၤအအၢဘၣ်. အဝဲမ့ၢ်တခီန့ၣ် အဝဲဂုာ်ကျဲးစၢးတၢ်, ဂုာ်ကျဲးစၢးတၢ်အဃိသတးဒီး မုၢ်မဆါတနံၤအံၤန့ၣ် ပဝဲတနီၤနီၤပဘၣ်ကွၢ်ဆၢၣ်မဲာ်ဒီး တၢ်သုးလီၢ်သုးကျဲလီၤ. ပခီၣ်ညါသးယီၤတၢ်လီၢ် တမ့ၢ်ကအိၣ်လၢပအိၣ်တၢ်ဆိးတၢ်အလီၢ်ဘၣ်. အဃိသတးဒီး ပတဲစ့ၢ်ကီး ပှၤအါဂၤတဲစ့ၢ်ကီးလၢ ပဆၢဖုကတီၢ်ခဲအံၤန့ၣ်မ့ၢ်ဒၣ် ထံကီၢ်လၢအလီၤပှီၢ် ပျံၤပျဲ ခ့ပျဲ တၢ်မနုၤအပျဲလဲၣ် မ့ၣ်အူလဲပျဲ တၢ်ပျဲနီၤ တၢ်ဟးဂူာ်ဟးဂီၤ ပမ့ၢ်ကွၢ်လၢတၢ်အိၣ်သးဖီခိၣ်န့ၣ် တၢ်တမုာ်တခုၣ်ဘၣ်. တၢ်ဆိၣ်ဂ့ၤကျဲန့ၣ် ပကတဲအီၤအဂီၢ်မ့ၢ်တၢ်လၢအကီ ဘၣ်ဆၣ်သနာ်က့ဒီးတၢ်ဝဲအံၤန့ၣ် မၤကဒါကွံာ်ပတၢ်အိၣ်မူဒ်ပတၢ်မ့ၢ်တၢ်အသိး ပထံပကီၢ်တဘ့ၣ်အၢ အိၣ်ဒၣ်ဒ်အံၤလီၤ. ဟးဂီၤလီၤပှီၢ်ဒီး ကလီၤထွံလီၤယၤဒီး အဝဲနာ်အံၤ ပကလီၤထွံတၢ်ဒ်န့ၣ်လီၤ. တမ့ၢ်ဘၣ်. မ့မ့ၢ်တခီန့ၣ် ကစၢ်ယွၤန့ၣ် မၤတၢ်သ့လၢပတၢ်အိၣ်မူပူၤ ဒ်စီၤယၤဘ့းအသိးအဃိသတးဒီး လိၣ်ဒၣ်တမံၤလၢ ပကဃ့တၢ်လၢအဝဲအအိၣ် လိၤလိၤဘၣ်ဘၣ် ဒီးကစၢ်ယွၤန့ၣ် ကမၤတၢ်လီၤလးလီၤ. ယအဲၣ်ဒိးအုၣ်သးတစဲးဒီးစံးဘျုးစ့ၢ်ကီး ပမိၢ်တၢ်အိၣ်ဖှိၣ်တဖုစ့ၢ်ကီးလီၤ. အပူၤကွံာ် 3 လါဃၣ်ဃၣ်န့ၣ် ယဘၣ်လဲၤခီဖျိ ယဖိဆံး ကဖိဆံးထီၣ် အဝဲန့ၣ်မ့ၢ်တၢ်လၢအကီခဲလၢယဂီၢ် ကသံၣ်သရၣ်တဲလၢယကဘၣ်ကွဲးယသး လၢဃိးလါဘျဲၣ်ဘျဲၣ်ဖိဒီး ကဘၣ်ကွဲးယသးဒီး ဖိလၢအိၣ်လၢယဒၢလီၢ်ပူၤန့ၣ် ဆံးဝဲဒၣ် ဒီးထံဒၢစ့ၢ်ကီးစှၤဝဲဒၣ်အဃိသတးန့ၣ် နမ့ၢ်တကွဲးန့ၣ် နဖိသၣ်ဂီၤအန္တရာယ်အိၣ် ယဲယဂီၢ်စ့ၢ်ကီး အန္တရာယ်အိၣ်လီၤ. ဘၣ်ဆၣ်သနာ်က့ဒီး ပှၤတနီၤနီၤနာ်က့န့ၣ် ဟ့ၣ်ဂံၢ်ဟ့ၣ်ဘါယၤ, တနီၤနီၤန့ၣ် တဲဆီၣ်နၤ, နဖိနၤန့ၣ်မ့ၢ်လူၤကၠီဟီဧါ, ဒီးလဲၤဒိ ultrasound နာ်က့န့ၣ် တဖျါလီၤတံၢ်လီၤဆဲးတဘျီဒီး ယဟဲက့ၤ ယမံတန့ၢ်, တၢ်ကိၢ်တၢ်ဂီၤဘၣ်ယၤ တၢ်အံၤဧၢ, ယဖိတၢ်အံၤန့ၣ်မ့ၢ်ဒ်လဲၣ်ဒီး တၢ်ကီတၢ်ခဲတၢ်ကိၢ်တၢ်ဂီၤဘၣ်ယၤဘၣ်. ဘၣ်ဆၣ်သနာ်က့ဒီး အိၣ်တၢ်သ့ၣ်တဖၣ်န့ၣ် တၢ်လၢကစၢ်ယွၤဟ့ၣ်ပှၤန့ၣ် ဟ့ၣ်ပှၤတၢ်အဂ့ၤလီၤမ့ၢ်နီၤ. အဃိသတးဒီး ယဘါထုကဖၣ် တံၤသကိးသ့ၣ်တဖၣ်နာ်က့န့ၣ် ဘါထုကဖၣ်, အဃိသတးဒီးလၢတၢ်ထုကဖၣ်အစိကမီၤန့ၣ် ကတဲဒၣ်လၢအဖုၣ်လီၤ. တဘၣ်တဲလၢယကဘၣ်လဲၤထီၣ်ကွဲးသးတဂ့ၤ, ယအိၣ် ယခီဒၣ်တုၤလၢအမုၢ်လါဆၢကတီၢ်ဘၣ်. ကသံၣ်သရၣ်တဲ နမ့ၢ်ခီတုၤလၢအမုၢ်လါဆၢကတီၢ်ဘၣ်န့ၣ် တညီဘၣ်, တၢ်ဂ့ၢ်ကီအိၣ်ထီၣ်ဝဲဒၣ်ဘၣ်ဆၣ်သနာ်က့ဒီး ယနာ်လီၤ ထဲကစၢ်ယွၤတဂၤ မၤတၢ်သ့လၢယဂီၢ် အဝဲမ့ၢ်တၢ်အုၣ်သးလၢတၢ်ထုကဖၣ်, တၢ်ထုကဖၣ်မ့မ့ၢ်တၢ်ယိယိဖိဘၣ်ဆၣ်သနာ်က့ဒီး ကစၢ်ယွၤန့ၣ်အိၣ်ဒီးအစိကမီၤလၢအမၤတၢ်သ့လီၤလိၢ်လီၤလးလၢယဂီၢ်စ့ၢ်ကီးန့ၣ် ယပလီၢ်ယဘၣ်ယဲဒၣ်န့ၣ်လီၤ. အဃိသတးဒီး အဝဲန့ၣ် တဘျီဘျီခဲအံၤစ့ၢ်ကီးန့ၣ် ပအိၣ်ဘၣ်လၢ တၢ်ခံးတၢ်နၤ ပတဲလၢပထံပကီၢ်န့ၣ် တၢ်ခံးတၢ်နၤအဆၢကတီၢ်ဘၣ်ဆၣ်သနာ်က့ဒီး တဘျီဘျီန့ၣ် ကစၢ်ယွၤပာ်ပှၤလၢတၢ်ခံးတၢ်နၤလၢ အကဒုးနဲၣ်ဖျါထီၣ်ဝဲဒၣ်လၢအဝဲမ့ၢ်တၢ်ကပီၤလီၤ. အဃိသတးဒီး ပမ့ၢ်ဃ့တၢ်လၢအီၤ ပမ့ၢ် ဖဲလၢပအိၣ်ဒီးတၢ်ခံးတၢ်နၤအဆၢကတီၢ်န့ၣ် ပကမုၢ်လၢ်ဒၣ်တၢ်ကပီၤလီၤ. အဃိသတးဒီး ပမ့ၢ်အိၣ်လၢတၢ်ကပီၤအဆၢကတီၢ်န့ၣ် ဘၣ်သ့ၣ်သ့ၣ်န့ၣ် ပကဃ့တၢ်အဂီၢ်န့ၣ် သ့တလိာ်ကဲၣ်ဆိးမးနီၤ. အဃိသတးဒီးခဲအံၤန့ၣ် ပအိၣ်ဘၣ်လၢတၢ်ကီတၢ်ခဲအဆၢကတီၢ်မးဒီး ပအိၣ်စဲဘူးဘၣ်ဒီးကစၢ်ယွၤအါ. အဃိသတးဒီး အဝဲန့ၣ် မ့ၢ်စ့ၢ်ကီးကျဲတဘိ လၢပကရ့လိာ်ပသးဒီးကစၢ်ယွၤ, ဒီးဖဲပအိၣ်တၢ်လီၢ်တပူၤလၢ်လၢ် ဖဲပခီၣ်ညါသးယီၤတၢ်လီၢ်တပူၤလၢ်လၢ် တၢ်မၤတခါအံၤန့ၣ် ပမၤအီၤသ့ဝဲဒၣ်န့ၣ်လီၤ. အဃိသတးဒီး ပကမ့ၢ်သကိးပှၤသ့ၣ်တဖၣ်လၢ အသူၣ်လီၤပတၢ်ထုကဖၣ် ပသူၣ်လီၤတ့ၢ်လံ, ပကသူၣ်လီၤတုၤလၢအမဲထီၣ်သၣ်ထီၣ်ဖီထီၣ်အါထီၣ်ဂီၢ်ထီၣ်အါန့ၢ်ဒိၣ်န့ၢ်ဒံးအလီၢ်လၢနံၣ်သီလါသီပူၤန့ၣ်တက့ၢ်. တၢ်ဂ့ၢ်ခံဘီတဘီ လၢ ပခီၣ်ညါသးယီၤတၢ်အလီၢ်န့ၣ် ပကသူၣ်လီၤကဒီး ကစၢ်ယွၤအကလုၢ်ကထါန့ၣ်လီၤ. ကစၢ်ယွၤအကလုၢ်ကထါန့ၣ် အဝဲစ့ၢ်ကီး ပမ့ၢ်တဲန့ၣ် မ့ၢ်တၢ်ယိယိဖိလီၤ. ကစၢ်ယွၤအကလုၢ်ကထါန့ၣ် ပမ့ၢ်တဲန့ၣ် ပှၤကိးဂၤဒဲးစ့ၢ်ကီးန့ၣ် သ့ၣ်ညါဝဲဒၣ်ဖိသၣ်ဒၣ်လဲာ်နီၤ. အဃိသတးဒီး ကစၢ်ယွၤအကလုၢ်ကထါန့ၣ်မ့ၢ် တၢ်လၢ အိၣ်ဒီးအစိကမီၤ ဒီးပှၤအါဂၤ ဒီးပှၤအါဂၤအုၣ်သး သရၣ်သမါထီအါဂၤစ့ၢ်ကီးအုၣ်သးလၢ ကစၢ်ယွၤအကလုၢ်ကထါန့ၣ် အိၣ်ဒီးအစိကမီၤလၢအမၤတၢ်သ့, ဒ်န့ၣ်အသိးကစၢ်ယွၤကလုၢ်ကထါ ဖဲပဖးအီၤဒီးပမၤလိအီၤစ့ၢ်ကီးန့ၣ် ပမၤလိအီၤဒ်လၢာ်တန့ၢ်ကတၢၢ်တသ့နီတဘျီဘၣ်ဆၣ်က့ဒီး အဝဲအိၣ်ဒီးအတၢ်စိတၢ်ကမီၤအတၢ်မ့ၢ်တၢ်သ့ၣ်တဖၣ်န့ၣ်လီၤ. ကစၢ်ယွၤအကလုၢ်ကထါမ့ၢ်တၢ်ကပီၤလၢအကလ့ကပီၤပကျဲ, မ့ၢ်စ့ၢ်ကီးတၢ်အီၣ်တၢ်အီလၢသူၣ်လၢသးလၢကဟ့ၣ်ဂံၢ်ဟ့ၣ်ဘါပှၤ ကတံၤသူၣ်တံၤသးပှၤ, ဒ်န့ၣ်အသိးမ့ၢ်စ့ၢ်ကီးစုကဝဲၤ, စုကဝဲၤဒီး လၢကမၤဟါမၢ်ကွံာ်တၢ်အၢတၢ်သီသ့ၣ်တဖၣ်, ဒ်န့ၣ်အသိးကမၤသံန့ၣ် ကမၤဒီးတြီဆၢကွံာ် မုၣ်ကီၤလံၢ်အစၢၤအၢပျၢ်သီသ့ၣ်တဖၣ်, ဒ်န့ၣ်အသိးကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ်မဲာ်ထံကျါလၢပကထံၣ်လီၤက့ၤပသး, ဒီးယသ့ၣ်နီၣ်စ့ၢ်ကီးလၢပထီၣ်ကၠိခါဘိဘဲ အဝဲတဲဒၣ်တၢ်လၢ လံာ်စီဆှံန့ၣ် တမ့ၢ်နသးပ့ၤနၤဒီးတဲနၤ, လံာ်စီဆှံန့ၣ်တဲနၤတၢ်ခဲလၢာ်ခဲဆ့လီၤ. နမၤမံဂ့ၤန့ၣ်တဲဒၣ်နဂ့ၤ, စီၤဒၤဝံးနာ်က့န့ၣ် အတၢ်တဂ့ၤအစၢ်န့ၣ် လံာ်စီဆှံပာ်ဖျါထီၣ်, အတၢ်ဂ့ၤသ့ၣ်တဖၣ်နာ်က့ လံာ်စီဆှံပာ်ဖျါထီၣ်, တဲတၢ်မ့ၢ်တၢ်တီလီၤ. အဃိသတးဒီးမ့ၢ်မဲာ်ထံကျါ ဖဲလၢပဖးဒီးကစၢ်ယွၤကလုၢ်ကထါဆၢကတီၢ်န့ၣ် အဝဲန့ၣ်မ့ၢ်လံာ်နဲၣ်ကျဲလၢကထိၣ်လိာ်က့ၤပတၢ်အိၣ်မူ ဒုးထံၣ်လီၤက့ၤပတၢ်ဂံၢ်စၢ်ဘါစၢ် တၢ်ဂံၢ်ဆူၣ်ဘါဆူၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးကစၢ်ယွၤကလုၢ်ကထါမ့ၢ်တၢ်ထူးတၢ်တီၤလီၤ. ပဝဲသ့ၣ်တဖၣ်ဒုးပထံၣ်အါဒၣ်တၢ်တက့ၢ်လၢနီၢ်ခိတၢ်ထူးတၢ်တီၤ ပဆိကမိၣ်လၢ ပကျိၣ်ပစ့ ပထူပစ့မ့ၢ်အိၣ်မးပထူးပတီၤ ဘၣ်ဆၣ်သနာ်က့ဒီးအဝဲအံၤန့ၣ်မ့ၢ်ဒၣ် တၢ်တစိၢ်တလီၢ်လီၤ. ဘၣ်ဆၣ်ကစၢ်ယွၤအကလုၢ်ကထါန့ၣ်မ့ၢ်တၢ်ထူးတၢ်တီၤဒိၣ်န့ၢ်အါန့ၢ်ဒံး ကျိၣ်စ့တၢ်ထူးတၢ်တီၤလၢနီၢ်ခိန့ၣ်လီၤ. အဝဲန့ၣ်ကဟ့ၣ်ပှၤတၢ်သးမံတၢ်သးမုာ်တစိၢ်သးလၢပတၢ်အိၣ်မူပူၤန့ၣ်လီၤ. ဒ်န့ၣ်အသိးကစၢ်ယွၤအကလုၢ်ကထါန့ၣ် မ့ၢ်မဲထီၣ်ဒိၣ်ထီၣ်အါထီၣ်လၢပတၢ်အိၣ်မူပူၤန့ၣ် ပတၢ်အိၣ်မူန့ၣ် ကလီၤဆီန့ၢ်ဒံး ပှၤလၢတအိၣ်ဒီးကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီး တၢ်စံၣ်စိၤတဲၤတဲာ် 119 ဆၢဖိ 1, ပှၤလၢအလၢပှဲၤလၢကျဲဒီး လဲၤတၢ်လၢယွၤတၢ်သိၣ်တၢ်သီပူၤန့ၣ် ဘၣ်ဆိၣ်ဂ့ၤဝဲလီၤ. အဃိသတးဒီး လၢနံၣ်သီလါသီပူၤ ပမ့ၢ်အဲၣ်ဒိးအဲၣ်ဒိးဘၣ်ဆိၣ်ဂ့ၤန့ၣ် ပကပိာ်ကစၢ်ယွၤအကျဲခီဖျိလၢ တၢ်ဒိကနၣ်မၤလိကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်တက့ၢ်. ပှၤတနီၤနီၤဒုးတိၢ်ရူၢ်ကစၢ်ယွၤအကလုၢ်ကထါ တိၢ်ရူၢ်ဝဲ မၤနီၣ်ဝဲန့ၣ် ဘၣ်ဆၣ်သနာ်က့ဒီး အဝဲသ့ၣ် နီၢ်ဆူၣ်ကါဝဲဒၣ်လၢကဟး သိၣ်လီၤသီလီၤပှၤလၢ ပကတဲလဲၣ် ကဟးမၤနၢၤမၤမ့ၢ်ပှ့ၤပှၤလၢ ကစၢ်ယွၤအကလုၢ်ကထါသ့ၣ်တဖၣ် ကဟးဒိသံပှၤခီဖျိလၢကစၢ်ယွၤအကလုၢ်ကထါသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ကွၢ်က့ၤ စီၤယိၤသးအတၢ်အိၣ်မူန့ၣ် အဝဲ ကစၢ်ယွၤအကလုၢ်ကထါန့ၣ်အိၣ်လၢအသးကံၢ်ပူၤ ဘၣ်ဆၣ်သနာ်က့ဒီး တနါစိၤလၢ တသူဝဲနါစိၤဘၣ်. မ့မ့ၢ်တခီန့ၣ် ဖဲလၢအဝဲဘၣ်တၢ်လ့ပစီတၢ်ကိၢ်တၢ်ဂီၤ ခီဖျိလၢအကစၢ်မုာ်အဆၢကတီၢ်န့ၣ်မး အဝဲယၢၤထီၣ်ဝဲဒၣ်ကစၢ်ယွၤအမံၤ ယကမၤကမၣ်ကစၢ်ယွၤဒီး မၤကမၣ်အီၤကသ့လၢကျဲဒ်လဲၣ်. အဃိသတးဒီးအဝဲန့ၣ် မ့ၢ်တၢ်လၢ ဖဲအဝဲဘၣ်တၢ်မၤအီၤတသီတလိၤဒၣ်လဲာ် အဝဲတတဲတၢ်နီတမံၤဘၣ်. ဘၣ်ဆၣ်က့ဒီး ပကတဲလၢအကၢ်အတဲဖဲလၢအဝဲအဆၢကတီၢ်န့ၣ် အဝဲကိးထီၣ်ဝဲဒၣ် မၤနၢၤကွံာ်ဝဲဒၣ်မုၣ်ကီၤလံၢ်ခီဖျိကစၢ်ယွၤ ကစၢ်ယွၤအစိကမီၤန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး ကစၢ်ယွၤအကလုၢ်ကထါလၢ ပဖးအီၤ ပမၤလိအီၤ ပနၢ်ဟူအီၤသ့ၣ်တဖၣ်စ့ၢ်ကီးန့ၣ် ပကဘၣ်ယၢၤထီၣ်အီၤ ပကဘၣ်သူအီၤလၢ ကျဲလၢအဘၣ်ကစၢ်ယွၤအသး ဒီးကမ့ၢ်ကျဲလၢအကမၤထီၣ်မၤထီတၢ် ကမ့ၢ်တၢ်လၢအဟ့ၣ်ဂံၢ်ဟ့ၣ်ဘါတၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်လၢမုၢ်မဆါတနံၤ ပနၢ်ဟူဘၣ်ကစၢ်ယွၤအကလုၢ်ကထါန့ၣ် ပမ့ၢ်တဲလၢ ပခ့ပခါပကျိာ်န့ၣ် ဖီဖီသံးသံးလီၤ. ဘၣ်မနုၤလဲၣ်စိၤ ပမ့ၢ်အီၣ်လီၤလါန့ၣ် ပနၢ်ဟူဘၣ်ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ် တၢ်ကစီၣ်သ့ၣ်တဖၣ် အကလုာ်ကလုာ်မျိုးမျိုးလီၤ. ပအိၣ်လၢပလီၢ်မံခိၣ်နာ်က့ ပနၢ်ဟူသ့, ပအိၣ်လၢ ဖဲလဲၣ်ဖဲလဲၣ်န့ၣ် ပနၢ်ဟူကစၢ်ယွၤအကလုၢ်သ့လီၤ. ဘၣ်ဆၣ်သနာ်က့ဒီး တၢ်အကါဒိၣ်ကတၢၢ်လၢကစၢ်ယွၤအကလုၢ်ကထါန့ၣ် ကဘၣ်မဲထီၣ်သၣ်ထီၣ်လၢပပူၤဒီး ကဘၣ်မၤတၢ်မၤဒီး အဝဲန့ၣ်ကမ့ၢ်ဒၣ် တၢ်ဆိၣ်ဂ့ၤနီၢ်နီၢ်န့ၣ်လီၤ. အဃိသတးဒီး ပကမ့ၢ်သကိးပှၤသ့ၣ်တဖၣ်လၢနံၣ်သီလါသီအပူၤန့ၣ် ပကသူၣ်လီၤအါထီၣ်ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီလၢပသးအကံၢ်လဲဒီး ဒုးဒိၣ်ထီၣ်စ့ၢ်ကီးန့ၣ်တက့ၢ်. ဒီးအကတၢၢ်တဘီ ဒီးသၢဘီတဘီန့ၣ် လၢပခီၣ်ညါသးယီၤတၢ်အလီၢ်န့ၣ် ပကသူၣ်လီၤတၢ်မနုၤလဲၣ်န့ၣ် တၢ်သးခုကစီၣ်န့ၣ်လီၤ. ပမ့ၢ်တဲလၢပစိၤပဆၢကတီၢ်ဒီးတၢ်အိၣ်သးခဲအံၤဒ်န့ၣ် ပကတဲတၢ်သးခုကစီၣ်အဂီၢ်န့ၣ် ကလီၤဂာ်ဒ်သိးထံလၢသိမးနီၤ, တၢ်တဘၣ်ဃံဘၣ်ဃးလိာ်သးကဲၣ်ဆိးဘၣ်. ဘၣ်ဆၣ်န့ၣ်စိၤ ပထံပကီၢ်န့ၣ် အိၣ်ဒီးတၢ်သးခုကစီၣ် ပမ့ၢ်အီၣ်လီၤကွၢ်လၢ line ဖီခိၣ်န့ၣ် တၢ်သံတၢ်ပှၢ်တၢ်ဒုးတၢ်ယၤ ဖဲမဟါကပထီၣ် ခဝ့ၡၢၣ် ကမျၢၢ်တၢ်အိၣ်ဖှိၣ်ဒၣ်လဲာ်န့ၣ် ပသရၣ်လၢကၠၣ်အ့တဂၤန့ၣ် အဝဲ report ထီၣ်တၢ်ဂ့ၢ်တၢ်ကျိၤ အဆၢကတီၢ်တဲဝဲဒၣ်လၢကဘီယူၤဟဲဒၣ် အဝဲသ့ၣ် report တၢ်မ့ၢ်ဒီးကဘၣ်ပ့ၢ်ဝဲမံစဲလီၤ. ဒီးတၢ်အိၣ်သးဒ်န့ၣ် တၢ်တမုာ်တခုၣ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်. အဃိသတးဒီးပကတဲလၢတၢ်သးခုကစီၣ်လီၤန့ၣ်နီၤ အဝဲပကဘၣ်ဆိကမိၣ်စ့ၢ်ကီးလီၤ. ဘၣ်ဆၣ်သနာ်က့ဒီး ပမ့ၢ်ကွၢ်ကဒါက့ၤ တၢ်သးခုကစီၣ် အဂံၢ်ထံးသ့ၣ်တဖၣ်န့ၣ် စးထီၣ်သးဒၣ်လၢ တၢ်ကိၢ်တၢ်ဂီၤ တၢ်မဲာ်ထံမဲာ်နိ တၢ်ပျံၤတၢ်ဖုး တၢ်သံတၢ်ပှၢ် တၢ်ဂာ်သွံၣ်ဂာ်စီၤသ့ၣ်တဖၣ်န့ၣ်လီၤ. အဃိသတးဒီး အဝဲန့ၣ်တၢ်သးခုခဲအိၣ်ထီၣ်ဝဲအဂီၢ်န့ၣ် ပသ့ၣ်ညါလၢ အဆ့ကၣ်လၢ background န့ၣ်မ့ၢ်ဒၣ် တၢ်လၢတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်မ့ၢ်နီၤ. အဃိသတးဒီးအဝဲန့ၣ် ပကထံၣ်ဘၣ်စ့ၢ်ကီးလၢကစၢ်ယွၤကလုၢ်ကထါလံာ်စီဆှံပူၤ ဖဲလံာ်ခံစီၤပၤအဆၢဒိၣ် 5 အပူၤန့ၣ် ပကထံၣ်ဘၣ်ပိာ်မုၣ် ကုၢ်ပိာ်မုၣ်ဖိသၣ်အဆံးတဂၤလီၤ. အဝဲပမ့ၢ်ကွၢ်အတၢ်အိၣ်မူန့ၣ် တအိၣ်ဘၣ်လၢအထံအကီၢ်ဘၣ်, ဘၣ်လဲၤလၢပှၤထံပှၤကီၢ်, ဘၣ်ကဲဝဲဒၣ်ဒ်ကုၢ်ပိာ်မုၣ်တဂၤအသိးလီၤ. ဒီးအဝဲ ပမ့ၢ်တဲလၢအဝဲအဆ့ၣ်န့ၣ်န့ၣ် ကဘၣ်တဲတၢ်သးခုကစီၣ် ကဘၣ်အုၣ်အသးလၢကစၢ်ယွၤအဂီၢ်န့ၣ် မ့ၢ်တတဲလၢသ့အီၤလီၤ အိၣ်ဒၣ်တၢ် နမ့ၢ်အကုၢ်ပိာ်မုၣ်တဂၤ ဘၣ်ဆၣ်သနာ်က့ဒီး အဝဲတအိၣ်ဖဲလီၤဘၣ်. တၢ်လၢအဝဲမၤဝဲသ့န့ၣ် တဲဘၣ်ဝဲဒၣ်အသုးခိၣ်အဟံၣ်ကစၢ်လၢ အထံအကီၢ်န့ၣ် ဝံလၢအမၤဘျါက့ၤတၢ်ဆါသ့အိၣ် အဝဲစ့ၢ်ကီးမ့ၢ်တၢ်သးခုကစီၣ်အကျဲတဘိ home mission ဖိလီၤ. အိၣ်လၢဟံၣ်ဘၣ်ဆၣ်က့ မၤတၢ်သးခုကစီၣ် ဒီးလဲၤလၢပှၤထံပှၤကီၢ်မၤတၢ်သးခုကစီၣ် အဃိသတးဒီး ပထံၣ်ဘၣ်လၢတၢ်မၤအသးဒိၣ်ဒိၣ်မုၢ်မုၢ်လၢ ပိာ်မုၣ်ဖိသၣ်တဂၤအံၤ အတၢ်သးခုကစီၣ်အဃိသတးဒီး သုးခိၣ်တဂၤအံၤန့ၣ် ဆီတလဲကွံာ်ပာ်တ့ၢ်ကွံာ်ဝဲဒၣ် အတၢ်ဘူၣ်တၢ်ဘါသ့ၣ်တဖၣ်အံၤန့ၣ် ပထံၣ်ဘၣ်ပဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး မုၢ်မဆါတနံၤအံၤစ့ၢ်ကီးန့ၣ် ပဝဲလၢမ့ၢ်ကစၢ်ယွၤအဖိလံၤသ့ၣ်တဖၣ်ဘၣ်နီၤ ပှၤကွဲးတၢ်တဂၤတဲဝဲဒၣ်လၢ ပှၤလၢအလီၤသးဟးဂီၤတၢၢ်လၢဟီၣ်ခိၣ်ချၢအံၤန့ၣ် မ့ၢ်ပှၤလၢအဟံးန့ၢ်တၢ်ခဲလၢာ်လၢအဟဲတုၤလၢအအိၣ်န့ၣ်လီၤ. ပဝဲသ့ၣ်တဖၣ်ကိးဂၤဒဲး ပမၤန့ၢ်တၢ်သးခုကစီၣ်တၢ်အုၣ်က့ၤခီၣ်က့ၤ ဘၣ်ဆၣ်သနာ်က့ ပမ့ၢ်ကွၢ်ဃာ်ဒၣ်လၢပအိၣ်ဒီး ပသ့ၣ်ညါလီၤ. ပသ့ၣ်ညါဒၣ် ကစၢ်ယွၤတၢ်အုၣ်က့ၤခီၣ်က့ၤ တၢ်အုၣ်က့ၤခီၣ်က့ၤ တၢ်သးခုကစီၣ် ပဒိးန့ၢ်ဧါ ဖဲပအိၣ်ဒီး ပမ့ၢ်တဟ့ၣ်ခီဟ့ၣ်နီၤန့ၣ် ပကမ့ၢ်ပှၤသ့ၣ်တဖၣ်လၢ စိတ်ပျက်စရာကောင်းတဲ့လူ မ့ၢ်နီၤ. ပကမ့ၢ်ပှၤသ့ၣ်တဖၣ်လၢ အလီၤသးအုးသ့ၣ်တဖၣ်န့ၣ်လီၤ. အဃိသတးဒီး တၢ်အုၣ်က့ၤခီၣ်က့ၤန့ၣ် ပကတဲလၢ ဟဲတုၤကစုဒုသနာ်က့န့ၣ် ပတကြၢးအိၣ်ကစုဒုလၢတၢ်ဂ့ၤအံၤဘၣ်. ပကြၢး ပကဘၣ်တဲတၢ်လီၤ. တၢ်လၢပဒိးန့ၢ်အီၤတၢ်သးခုကစီၣ်န့ၣ် ပကဘၣ်တဲတၢ်လီၤ. ပဖိသၣ်ခါ ပှၤတဲဘၣ်ပှၤတၢ် တၢ်အဒိဖိလၢစီၤပၤတဂၤန့ၣ် အဝဲ ဟးစၢ်ထံစၢ်ကီၢ်မ့ၢ်နီၤ, ဟးစၢ်ထံစၢ်ကီၢ်ဒီး အဝဲလဲၤထံၣ်ဝဲဒၣ် ပှၤဒီ မိၢ်ဝၤခံဂၤ အဝဲသ့ၣ်တိၢ်ဝဲဒၣ် တိၢ်ဝဲဒၣ်ဘု တိၢ်ဝဲဒၣ်ဃုမ့ၢ်နီၤ, ဒီးအဖ့အိၣ် အဖ့တခါနၢမူဘၣ်အီၤဒီး အဖ့နၢမူတဘျီဃီန့ၣ် အဝဲလဲၤဒီး တၢ်မိၣ်အီၣ်သးတဘျီဒီး အဝဲလဲၤလ့ၣ်အီၣ်ဝဲဒၣ် ဖ့တခါဘၣ်ဒီးအီၣ်ဘဲမ့ၢ်နီၤ, ဒီးဖဲန့ၣ်န့ၣ်ဒီး ပှၤပတီၢ်မုၢ်တဂၤန့ၣ် အဝဲလဲၤထံၣ်ဝဲဒၣ်စီၤပၤတဂၤ လဲၤအီၣ်ဖ့မ့ၢ်နီၤ, စီၤပၤအီၣ်ဖ့တဘျီ တၢ်လီၤကမၢကမၣ်ဘၣ်သးတဘျီ မ့ၢ်တဲဝဲလၢ စီၤပၤတဂၤန့ၣ်အီၣ်ဖ့န့ၣ် တဲတဘူၣ်မ့ၢ်နီၤ, အဃိသတးန့ၣ် အဝဲ တၢ်သူဝံၣ်သူဝဲကဘၣ်လဲၤတဲမတၤလဲၣ် တဘျီဃီ အဝဲလဲၤလၢသ့ၣ်တခိၣ်န့ၣ် လဲၤလၢသ့ၣ်တခိၣ်န့ၣ် ခီၣ်ထံးလဲၤတဲဒၣ် စီၤပၤတဂၤအီၣ်ဖ့ စီၤပၤတဂၤအီၣ်ဖ့မ့ၢ်နီၤ, တဲအါယၤပၢ်ယၤတုၤလၢအတဲလၢတဲလၢတဲဝဲဒၣ်ဟဲက့ၤစါန့ၣ်လီၤ. ဒီးပှၤတဲဝဲဒၣ်န့ၣ်ဒီး တၢ်စံးဝဲဒၣ်လၢတနံၤတခီစီၤပၤန့ၣ် အခိၣ်ဆါထီၣ် အခိၣ်ဆါထီၣ်ဒီး အိၣ်တကဲတကိးမ့ၢ်နီၤ, လၢခံဒီးပှၤတဲဝဲဒၣ်လၢ အဝဲ ပှၤတဂၤန့ၣ် ပှၤဒ့တၢ်အူတၢ်သ့တဂၤန့ၣ် အဝဲဟဲဒ့န့ၢ်တၢ်လၢအဝဲအိၣ် ဟဲပိာ်န့ၢ်အီၤဘိၣ်နီၤ, ဟဲပိာ်န့ၢ်အီၤဘိၣ်တဘျီဃီန့ၣ် တၢ်သးဝံၣ်ဖိန့ၣ် သီၣ်ထီၣ်ဝဲဒၣ်လၢစီၤပၤအီၣ်ဖ့ ဘိၣ်တူတူ စီၤပၤအီၣ်ဖ့တဘျီဃီ အဝဲဖုးဘၣ်မၤအသးမ့ၢ်နီၤ, ဖုးဘၣ်မၤအသးဒီး အဝဲတဲဟဲ တၢ်တခါဟဲသီၣ်လီၤလၢယမ့ၢ် မတၤသ့ၣ်ညါလဲၣ် ယအီၣ်ဖ့လဲၣ် ပတဲဟးသးဖိမး, ဘၣ်ဆၣ်သနာ်က့ဒီးတၢ်လၢအဲၣ်ဒိးတဲန့ၣ် တၢ်သးခုလၢပဒိးန့ၢ်မး တၢ်တခါခါလၢပဒိးန့ၢ်အီၤမးန့ၣ် ပမ့ၢ်တ သူဂ့ၤသူဂဲၤပှၤမ့ၢ်နီၤ, ထိၣ်ဂ့ၤထိၣ်ဂဲၤပှၤ တၢ်အနီၢ်ကီၢ်န့ၣ် ထိၣ်ဂ့ၤပှၤလၢပကအဲၣ်ဒိးတဲတၢ်လီၤ. အဃိသတးဒီးပဝဲသ့ၣ်တဖၣ်စ့ၢ်ကီးန့ၣ် တၢ်သးခုကစီၣ်လၢပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤကစီၣ်န့ၣ် ပမ့ၢ်ဒိးန့ၢ်ဘၣ်အီၤအနီၢ်ကီၢ်န့ၣ် ပကတဲအဂီၢ်န့ၣ် ပဝန်တလေးဘၣ်, ပကတဲပကအုၣ်ပသးလၢ ပှၤဂၤအမဲာ်ညါစ့ၢ်ကီးန့ၣ် ကမ့ၢ်တၢ်လၢ တၢ်သးခုလၢပဂီၢ်စ့ၢ်ကီးန့ၣ်လီၤ. အဃိသတးဒီး အဝဲန့ၣ် ပဝဲသ့ၣ်တဖၣ် ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် သုတမ့ၢ်ဒ် တၢ်ကွဲးတခါတဲဝဲဒၣ်လၢ နကိးယၤလၢကျဲဘၣ်ဆၣ်နတပိာ်ယခံဘၣ်, နကိးယၤလၢတၢ်မ့ၢ်တၢ်တီဘၣ်ဆၣ်နာ်က့ဒီး နတနာ်ယၤဧၢ, နကိးယၤလၢတၢ်ကပီၤဘၣ်ဆၣ်နတထံၣ်ယၤဘၣ်, နကိးယၤလၢသရၣ်ဘၣ်ဆၣ်နတဒိကနၣ်ယကလုၢ်ဘၣ်, နကိးယၤလၢကစၢ်ဘၣ်ဆၣ်နာ်က့ နတမၤယၤတၢ်ဘၣ်, ဘၣ်ဆၣ်မုၢ်နံၤမ့ၢ်အိၣ်တနံၤလၢ ယကစံးဘၣ်နၤ ယတသ့ၣ်ညါနၤဘၣ်န့ၣ်အဆၢကတီၢ်န့ၣ် ကမၢကမၣ်တဂ့ၤ. အခီပညီန့ၣ် ကစၢ်ခရံာ်ပတဲ ကစၢ်ယွၤကလုၢ်ကထါသ့ၣ်တဖၣ်န့ၣ် အိၣ်ဝဲဒၣ် လၢပကပိာ်အီၤ ပကမၤအီၤ ပကအိၣ်မူထွဲဘၣ်ဆၣ်နာ်က့ ပမ့ၢ်တမၤဘၣ်ဖုးန့ၣ် မုၢ်ကအိၣ်ဝဲတနံၤဖဲလၢကစၢ်တဲဘၣ်ပှၤလၢ ယတသ့ၣ်ညါနၤအဆၢကတီၢ်န့ၣ် ပသုတနာ်ယၤဘၣ်တဂ့ၤ. အဃိသတးဒီးဖဲလၢပအိၣ်မူဒံးအဆၢကတီၢ်န့ၣ် ပကဟ့ၣ်ခီဟ့ၣ်နီၤသကိးကစၢ်ယွၤအကလုၢ်ကထါ တၢ်မ့ၢ်တၢ်တီဒ်ပသ့အသိး တမ့ၢ်လၢပကဘၣ်ဟဲဟီတရါတၢ်လၢတၢ်မဲာ်ညါဘၣ်. ပအိၣ်လၢဟံၣ် home mission နာ်က့ ပမၤသ့ဝဲဒၣ်န့ၣ်လီၤ. အဃိသတးဒီးလၢဟါဒီးတီၢ်နၣ်ရံၣ်ခဲအံၤန့ၣ် ဖဲပခီၣ်ယီၢ်အိၣ်တၢ်လီၢ်န့ၣ် ပမ့ၢ်တအိၣ်ဘၣ်လၢပဒူပသဝီ ပထံပကီၢ် ပဟံၣ်ပဃီဘၣ်ဆၣ်နာ်က့ ဖဲပအိၣ်တၢ်လီၢ်တပူၤလၢ်လၢ်န့ၣ် ပသူၣ်လီၤတၢ်သၢမံၤအံၤသ့လီၤ. ပသူၣ်လီၤတၢ်ထုကဖၣ်သ့ ကစၢ်ယွၤအကလုၢ်ကထါ ဒ်န့ၣ်အသိးတၢ်သးခုကစီၣ်စ့ၢ်ကီးန့ၣ် ခီဖျိလၢပတၢ်အိၣ်မူသကဲးပဝးသ့ၣ်တဖၣ်စ့ၢ်ကီး ပမၤဝဲသ့လီၤ. အဃိသတးဒီးလၢ ဟါဒီးတီၢ်နၣ်ရံၣ်ခဲအံၤ မ်ပကမ့ၢ်သကိးပှၤသ့ၣ်တဖၣ်လၢအိၣ်တၢ်လီၢ်တပူၤလၢ်လၢ်န့ၣ် ပကစိာ်ကစၢ်ယွၤလၢပတၢ်အိၣ်မူပူၤကိးဂၤဒဲးတက့ၢ်. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဆိၣ်ဂ့ၤပဝဲကိးဂၤဒဲးတက့ၢ်.